Hello ကိးဂၤဒဲးနီၤ, တနံၤညါအံၤန့ၣ် လါ November 23 သီ 2020 ခဲအံၤ သုဒိးန့ၢ်အါထီၣ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤနီၤ. ကဟဲက့ၤထီၣ် live အဂီၢ်န့ၣ် ဘၣ်ဂဲၤလိာ်ညါဒီးအဝဲန့ၣ် GoPro ဘျီတပျၢ်ညါနီၤ. ခဲတၢ်ကစီၣ်လၢခံကတၢၢ်လၢတဟါညါအံၤန့ၣ်နီၤ ဘၣ်ဃးဝဲဒၣ်ဒီးအဝဲန့ၣ် တၢ်ကစီၣ်ကစဲးကရဲးတစဲးလီၤမ့ၢ်နီၤ. အဆိကတၢၢ်န့ၣ်နီၤ တၢ်ကစီၣ်ပာ်ဖျါဝဲဒၣ်လၢနီၤ Spain အစီၤပၤမ့ၢ်နီၤ King Philip န့ၣ်နီၤ ခဲအံၤန့ၣ် အဝဲ quarantine နီၤ အဝဲကဘၣ်အိၣ်စီၤစိမ့ၢ်နီၤ ခီဖျိဝဲဒၣ်လၢနီၤ အဝဲ ပတဲတၢ်လဲၣ် ဘၣ်ဟံးစုကွၢ်မဲာ်ဘၣ်ဒီးပှၤလၢအအိၣ်ဒီး COVID-19 မ့ၢ်နီၤ. အဃိသတးန့ၣ် Spain အစီၤပၤ အဝဲန့ၣ် Philip ဃုဂၤတဂၤန့ၣ်နီၤ ကဘၣ် quarantine ဝဲဒၣ်အသီ 10 နီၤ. အဃိသတးန့ၣ် တၢ်ဆါဝဲနကဲစီၤပၤနာ်က့ နကဲနီၢ်ပၤမုၣ်နာ်က့တကးဘၣ်နီၤ နဘၣ် quarantine န့ၣ် quarantine လီၤနီၤ. အဝဲန့ၣ်မၤပိာ်ထွဲတၢ်ဘျၢမ့ၢ်နီၤ. ဒီး အတဲဝဲဒၣ်အဝဲမ့ၢ်ဝဲဒၣ်အဝဲန့ၣ် စီၤပၤဃုဂၤတဂၤ, စီၤပၤ Philip ဃုဂၤတဂၤလၢ Spain ဒီးအသးနံၣ်အိၣ်ဝဲဒၣ် 52 နံၣ်နီၤ. ဒီးတဲဝဲဒၣ်လၢအဝဲန့ၣ် အဝဲ ပှၤလၢအဟံးစုကွၢ်မဲာ်ဘၣ်ဝဲတဂၤကျါနီၤ လၢ Sunday မးကၢန့ၣ် မ့ၢ်ဝဲဒၣ်ပှၤလၢအ test န့ၣ် ဖျါဝဲဒၣ်လၢ positive မ့ၢ်နီၤ. အဃိသတးန့ၣ် ခဲအံၤန့ၣ်နီၤ တဲဒၣ်လၢ စီၤပၤဒီးအဝဲန့ၣ်အမါဒီးအဖိမုၣ်ခံဂၤန့ၣ်နီၤ အဝဲသ့ၣ်က quarantine ဝဲဒၣ်မ့ၢ်နီၤ. ဒီးခဲခဲအံၤန့ၣ် တဲဒၣ်လၢ Spain န့ၣ်မ့ၢ်နီၤ ပှၤလၢအဒိးန့ၢ်ဝဲဒၣ် COVID-19 န့ၣ် အိၣ်ဝဲဒၣ် တၢဖီၣ်ဃုကကွဲၢ်မ့ၢ်နီၤ case န့ၣ် ဒီးပှၤသံန့ၣ် 43131 မ့ၢ်နီၤ စးထီၣ်ဝဲဒၣ်လၢတၢ်ဆါရၤလီၤဒီးတုၤလၢခဲအံၤနီၤ. ဒီးတဲဒၣ်လၢအပူၤကွံာ်တနွံန့ၣ်နီၤ WHO နီၤ ဟ့ၣ်ပလီၢ်ဝဲဒၣ်ကီၢ်ယူရပၤမ့ၢ်နီၤ လၢခဲအံၤန့ၣ်နီၤ အဝဲန့ၣ် တၢ်ဆူးတၢ်ဆါရၤလီၤသးန့ၣ် အါထီၣ်က့ၤမ့ၢ်နီၤ လၢကီၢ်ယူရပၤန့ၣ် ပကကွၢ်စၢ်ဝဲနီၤ တဲဒၣ်လၢ တနံၤညါအံၤ Monday န့ၣ်နီၤ Italy မ့ၢ်ဝဲဒၣ်ကီၢ်ယူရပၤထံကီၢ် ခံဘ့ၣ်တဘ့ၣ်နီၤ လၢအဝဲန့ၣ် ပှၤလၢအသံလၢ coronavirus အဃိန့ၣ် ပှဲၤထီၣ်ဝဲဒၣ် 50000 နီၤ. အဃိသတးန့ၣ် UK အီၤဒ်န့ၣ်နီၤ အဝဲန့ၣ် အိၣ်ဝဲဒၣ်လၢအမဲာ်ညါနီၤ ဒီးခံဘ့ၣ်တဘ့ၣ်န့ၣ် Italy ပှၤသံ 50000 ညါ ဒီးလၢ Russia န့ၣ်နီၤ တဲဒၣ်လၢ တနံၤတနံၤန့ၣ် ပှၤလၢအဒိးန့ၢ်ဒၣ်အဝဲန့ၣ် COVID-19 case န့ၣ် ထီၣ်ဘးဝဲဒၣ်လၢ 25000 ညါနီၤ. ဒီးလၢ Sweden န့ၣ်နီၤ အဝဲသ့ၣ်နီၤ ကပာ်လီၤဝဲဒၣ် တၢ်ဘျၢလၢအဃံထီၣ်နီၤ အဃံထီၣ် လၢကပ့ၤဝဲဒၣ် တၢ်ပာ်ဖှိၣ်သကိးသးအါဒိၣ်န့ၢ်ဒံးဒၣ်ဃိးဂၤ ဒီးအဝဲန့ၣ် ဒ်န့ၣ်အသိးနီၤ ကီၢ်ယူရပၤထံကီၢ်အဝဲန့ၣ်တနီၤစ့ၢ်ကီးနီၤ အဝဲသ့ၣ်မၤဃံထီၣ်ဝဲဒၣ်နီၤ တၢ်ဘျၢဘၣ်ဃးဝဲဒၣ်လၢ COVID-19 နီၤ. အဃိသတးန့ၣ် တၢ်ဆါဝဲအံၤန့ၣ်နီၤ ဟဲက့ၤအါထီၣ်က့ၤခံဝီတဝီဒီး တမ့ၢ်ထဲကီၢ်အမဲရကၤဘၣ်နီၤ ကီၢ်အမဲရကၤန့ၣ် အါဒီးယံာ်တလီၤမၢ်လၢၤဘၣ်ဒီး ခဲအံၤန့ၣ်က့ၤအါထီၣ်ကဒီး ဒီးကီၢ်ယူရပၤန့ၣ်နီၤ လီၤကယၤတလါခံလါဒီး ခဲအံၤန့ၣ်က့ၤအါထီၣ်ကဒါက့ၤနီၤ. ဒီး အဝဲန့ၣ်မ့ၢ်ဒၣ်တၢ်ကစီၣ်ဆိကတၢၢ်တခါနီၤ. အဃိသတးန့ၣ် အိၣ်လၢတၢ်ပလီၢ်ပဒီသးဒီး ဟးရှဲဝဲဒၣ်တၢ်ပာ်ဖှိၣ်သကိးသးနီၤ. ဒ်န့ၣ်အသိးပာ်ကဲစ့ၢ်ကီး အဝဲန့ၣ်ကမျၢၢ် ပှၤကမျၢၢ် တၢ်သိၣ်တၢ်သီတၢ်ဘျၢတဖၣ်န့ၣ်တက့ၢ်နီၤ. ဒီးတၢ်ကစီၣ်ခံခါတခါန့ၣ်နီၤ လၢအပူၤကွံာ်လါ October အပူၤန့ၣ်နီၤ ယတဲဘၣ်ဃးဝဲဒၣ်လၢ တၢ်ကစီၣ်လၢအဝဲန့ၣ်လၢကွၢ်တၢ်အဝဲန့ၣ်ထံကီၢ်ကဘီယူၤပျီနီၤ လၢဝ့ၢ်ခိၣ်ဒိၣ်ဧါဖဲန့ၣ်န့ၣ်နီၤ ပှၤတဂၤန့ၣ် အတၢၢ်ကွံာ်ဝဲဒၣ်အဖိလၢတၢ်ဟးလီၢ် တၢ်လဲၤဟးလီၢ်တၢ်တဃာ်ဒၢမ့ၢ်နီၤ. ဒီးလၢတၢ်ဂ့ၢ်ဝဲန့ၣ်အဃိန့ၣ်နီၤ ကွၢ်တၢ်အဝဲန့ၣ် ကဘီယူၤဒဝဲ ဆူချ့မူဒါခိၣ်ဧါမတၤသ့ၣ် အဝဲသ့ၣ် စံးကွၢ်ဒၣ်ပှၤလဲၤတၢ်ဖိသ့ၣ်တဖၣ်နီၤ လီၤဆီဒၣ်တၢ်ပိာ်မုၣ်သ့ၣ်တဖၣ်မ့ၢ်နီၤ လၢအဝဲန့ၣ် terminal ဖဲန့ၣ် ဒီးစံးကွၢ်ဒၣ်တၢ်ကျါန့ၣ်နီၤ ပှၤလၢအမ့ၢ်ဝဲဒၣ်ဒီး ပှၤ Australia citizen သ့ၣ် UK citizen ဒီး New Zealand citizen သ့ၣ်တဖၣ်ဒီး တဲဝဲဒၣ်အဝဲသ့ၣ်စံးကွၢ်တၢ်န့ၣ်နီၤ အဝဲသ့ၣ်မၤန့ၢ်ဝဲဒၣ် ဒ်သိး ကသံၣ်သရၣ်မုၣ်န့ၣ်န့ၣ်သ့ၣ်မ့ၢ်နီၤ ဒီးမၢအဆဲးကွၢ်ဒၣ်ပိာ်မုၣ်သ့ၣ်တဖၣ်နီၤ မၢအဘ့ၣ်လီၤဝဲဒၣ် ဆ့ကူဆ့ကၤဒီး ပှၤစံးကွၢ်အီၤလၢအမိၢ်ပှၢ်က့ၤဂီၤလီၤ. အဃိသတးန့ၣ်မ့ၢ်နီၤ ပှၤ citizen လၢ Australia သ့ၣ် UK သ့ၣ် New Zealand သ့ၣ်န့ၣ်နီၤ အဝဲသ့ၣ် အခိၣ်နၢ်တဲဝဲဒၣ်တၢ်မၤဝဲအံၤန့ၣ်နီၤ မ့ၢ်တၢ်လၢအသကြၢးတဘၣ်ဖးဒိၣ်တခါမ့ၢ်နီၤ. အဃိသတးန့ၣ်နီၤ ဘၣ်ဃးဝဲဒၣ်လၢတၢ်လၢအကဲထီၣ်ဝဲအံၤန့ၣ်နီၤ လၢအကဲထီၣ်ဝဲဒၣ်လၢ Hamad International Airport နီၤ လၢအဝဲန့ၣ် October 2 သီဖဲန့ၣ်န့ၣ်နီၤ ပတဲတၢ်လဲၣ် တၢ်လိာ်ကွီၢ်ဝဲဒၣ်နီၤ ပှၤဘၣ်မူဘၣ်ဒါလၢအစံးကွၢ်ဝဲဒၣ်ပှၤပိာ်မုၣ်သ့ၣ်တဖၣ်မ့ၢ်နီၤ တၢ်လိာ်ကွီၢ်အီၤဒီး တဲဒၣ်တၢ်မ့ၢ်ထံၣ်န့ၢ်လၢအတၢ်ကမၣ်အိၣ်န့ၣ်နီၤ ကလီၤဘၣ်ဝဲဒၣ်ဃိာ်တုၤဝဲဒၣ်လၢအနံၣ် 20 သ့ၣ်ညါနီၤ. အဃိသတးန့ၣ်မ့ၢ်နီၤ တညီဘၣ်နီၤ. ဒီးဘၣ်ဃးဝဲဒၣ်လၢပှၤတဂၤလၢအတၢၢ်ကွံာ်အဖိန့ၣ်မ့ၢ်နီၤ ပှၤလၢအတၢၢ်ကွံာ်အဖိတဂၤန့ၣ်နီၤ တဲဒၣ်လၢပှၤ အကဲဝဲဒၣ်ပှၤ Asia ဖိနီၤ, တတဲဖျါထီၣ်ဝဲဒၣ်အမံၤဘၣ်, တတဲဝဲဒၣ်လၢအဟဲလၢထံကီၢ်ဖဲလဲၣ်ဘ့ၣ်ဘၣ်, အတဲဝဲဒၣ်လၢပှၤတဂၤလၢအဟဲဝဲဒၣ်လၢ Asia country မ့ၢ်နီၤ, ကီၢ်မိၣ်ပှၤ Asia ထံကီၢ်တဘ့ၣ် ဒီးတဲဝဲဒၣ်လၢ အအိၣ်ဖျဲၣ်အဖိန့ၣ် အတၢၢ်ကွံာ်အဖိ စံးတၢ်န့ၣ် လီၤဂာ်ဝဲဒၣ်လၢအကူၣ်သံအဖိ အဃိသတးန့ၣ်နီၤ, တၢ်ကလိာ်ကွီၢ်လၢနီၤ တၢ်ကူၣ်မၤသံဝဲဒၣ်ဖိသၣ်နီၤ, ဒီးမ့မ့ၢ်ဒၣ်ဖိသၣ်ပိာ်မုၣ်တဂၤလၢအဝဲန့ၣ် အမိၢ်တၢၢ်ကွံာ်အီၤဒ်န့ၣ် ခဲအံၤအိၣ်ဝဲဒၣ်လၢကွၢ်တၢ်အဝဲန့ၣ် မူဒါတၢ်ကွၢ်ထွဲအဖီလာ်မ့ၢ်နီၤ, ဒီးတဲဒၣ်ဖိသၣ်တဂၤန့ၣ် အပၢ်စ့ၢ်ကီးပှၤသ့ၣ်ညါမ့ၢ်နီၤ, အကဲစ့ၢ်ကီးပှၤ Asia ဖိလၢအလဲၤမၤတၢ်လၢအဝဲန့ၣ်ကွၢ်တၢ်, ယတၢ်ဆိကမိၣ်မ့ၢ်တကမၣ်န့ၣ် ကဘၣ်မ့ၢ်ဒၣ်အဝဲန့ၣ် ကီၢ်လၤသူ မ့တမ့ၢ် Philippines ထံကီၢ် ဘၣ်မနုၤဃိလဲၣ်လၢ မုၢ်ထီၣ်တၢ်ခၢၣ်သးဖဲန့ၣ် ပှၤလဲၤမၤတၢ်အါကတၢၢ်န့ၣ်မ့ၢ်ဒၣ် India ဒီး Philippines သ့ၣ်တဖၣ်နီၤ, Filipinas, Filipino သ့ၣ်တဖၣ်အါမးနီၤ, အဃိသတးန့ၣ် ဆိကမိၣ်ကဘၣ်မ့ၢ်ပှၤခံဒူၣ်တဒူၣ်ဒူၣ်လီၤနီၤ, လၢအဟဲလၢထံကီၢ်ဘ့ၣ်, ဒီးတဲဒၣ်အပၢ်န့ၣ် ပှၤသ့ၣ်ညါထွဲနီၤ, နာ်က့ ပှၤစံးကွၢ်ဝဲဒၣ် DNA မ့ၢ်နီၤ, ပှၤစံးကွၢ်ဝဲဒၣ်ဖိသၣ် DNA ဒီးပှၤသ့ၣ်ညါနီၤ, ဒီးဖိသၣ်တဂၤအပၢ်န့ၣ်တဲစ့ၢ်ကီးဝဲဒၣ်နီၤ, တဲဒၣ်လၢ အမ့ၢ်နီၤ, တဲဒၣ်လၢပှၤပိာ်မုၣ်တဂၤဒီးသးန့ၣ်သးအိၣ်ဒၣ်ဒီးတၢ်ဘၣ်ထွဲမ့ၢ်နီၤ, ဒီးအဝဲအိၣ်ဖျဲၣ်ဖိဝံၤန့ၣ်နီၤ, အဆှၢန့ၢ်သးတၢ်ဂီၤက့လၢပှၤဖိသၣ်ဂီၤဒီးတဲဝဲဒၣ်လၢနီၤ, သးတၢၢ်ကွံာ်ဖိသၣ်တဂၤမ့ၢ်နီၤ, အဃိသတးန့ၣ် ဖိသၣ်ပၢ်န့ၣ်န့ၣ်တဲဒၣ်ဒ်န့ၣ်, ဘၣ်ဆၣ်ဒီးမ့ၢ်ဖိသၣ်ပၢ်န့ၣ် အပာ်ဃုာ်ဝဲဒၣ်ဒီးတၢ်ကူၣ်မၤသံဖိသၣ်တကူၣ်မၤသံအီၤဒ်န့ၣ်နီၤ, ပှၤတသ့ၣ်ညါဘၣ်. အဃိသတးန့ၣ် တဲဒၣ်ပိာ်မုၣ်တဂၤလၢအတၢၢ်ကွံာ်အဖိန့ၣ်နီၤ, တၢ်ကလိာ်ကွီၢ်အီၤ ဒီးတၢ်မ့ၢ်ထံၣ်န့ၢ်အီၤလၢ အတၢ်ကမၣ်အိၣ်န့ၣ်နီၤ, ကလီၤဘၣ်ဝဲဒၣ်အဃိာ်န့ၣ် တုၤဝဲဒၣ်လၢ 15 နံၣ်ညါန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ပိာ်ထွဲထီၣ်ခံလၢလါအီးကထိဘၢၣ် 2 သီဝဲန့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ်နီၤ, ဒီးဘၣ်သးပ့ၤနီၣ် subscribe ဂ့ၤ, ဟ့ၣ် thumbs up ဒီးကွဲးလီၤ comment, ဒီးတနံၤညါအံၤန့ၣ် တၢ်ကစီၣ်န့ၣ်ကမ့ၢ်ဝဲဒၣ်ပှဲၤအံၤလီၤ. နၤလၢအဂ့ၤကိးဂၤဒဲး, bye bye.